အတၢ်ဃူတၢ်ဖိး, ပဝဲကစၢ်ပှၤဂီၢ်မုၢ်ကိးဒ်နီၢ်ဂၤဒဲး, ထူထူတီတီ ဒိၣ်ဒိၣ်အါအါ, ဒီးပဝဲလၢတဟါညါအံၤအိၣ်လၢကစၢ်မဲာ်ညါကိးဂၤဒဲး ပကပလၢၢ်ဘၣ် လၢကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤတဂၤလၢအမၤတၢ်သ့, ဒီးမ့ၢ်တၢ်သ့တၢ်လၢာ်ကစၢ်တဂၤန့ၣ်, တဟါညါအံၤပကပလၢၢ်ဘၣ် အဂီၢ်တဟါညါအံၤ ပကမၤလိသကိးတၢ်ဂ့ၢ် လၢအမ့ၢ်ဝဲဒၣ် ယွၤမၤဝဲသ့, ဘုရားတတ်နိုင်တယ်, ပမ့ၢ်တဲလၢပယီၤကလုာ်န့ၣ် ဘုရားတတ်နိုင်တယ်. အဃိန့ၣ် ပဝဲသ့ၣ်တဖၣ်အဆိကတၢၢ် တၢ်လၢဘၣ်သူၣ်ဘၣ်သးယၤအဒိၣ်ကတၢၢ်, ဒီးတၢ်လၢမၤမုာ်ယသးန့ၣ် ဖိသဒါလီၤ. အဝဲဖဲသ့ၣ်ညါလီၤက့ၤအသး, ဒီးစံးဝဲဒၣ် ဖဲလူၤကၣ် 15 အဆၢဖိ 18 န့ၣ်ဒၣ် ဘၣ်က့ၤလၢအပၢ်အိၣ်, တၢ်ကတိၤခါယံာ်ကၠဲး, တနံၤညါအံၤ ဘၣ်က့ၤလၢအပၢ်အိၣ်. အဝဲသ့ၣ်ညါဝဲလံ, မၤတၢ်မနုၤမးတသ့လၢၤဘၣ်, အတၢ်အိၣ်မူန့ၣ် ပတဲလၢတၢ်မနုၤလဲၣ်, ဗလၢ်နါထံး, မၤတၢ်မနုၤမးတသ့လၢၤဘၣ်, ကူၣ်လၢတဘၣ်လၢၤဘၣ်, စ့လၢတအိၣ်လၢၤဘၣ်, တၢ်ကူၣ်လၢတအိၣ်လၢၤဘၣ်, ပှၤလၢကမၤစၢၤလၢတအိၣ်လၢၤဘၣ်, အကစၢ်ဒၣ်လဲာ် ဆိကမိၣ်လီၤသး, ဘၣ်မၤတၢ်မနုၤလဲၣ်, မၤဝဲဒၣ်တသ့ဆၢကတီၢ်န့ၣ် သ့ၣ်နီၣ်ထီၣ်က့ၤဝဲဒၣ် ယပၢ်အၡံၣ်မိၣ်, ပှၤအဆံးကတၢၢ်တဂၤဒၣ်လဲာ်န့ၣ် ထီဆၣ်ဒုန့ၣ် တအီၣ်ဘၣ်ဘၣ်. အဃိဒီး အဝဲဒၣ်လၢတၢ်မနုၤမးတသ့လၢၤဘၣ်န့ၣ် ဟဲက့ၤဝဲဒၣ်ဆူအပၢ်အိၣ်, အဃိတနံၤညါအံၤ ဟဲက့ၤစ့ၢ်ကီးလၢကစၢ်ယွၤအိၣ်, အဝဲမၤဝဲသ့, စီၤဝဲဒၣ်ဟဲက့ၤဝဲဒၣ်, ဟဲက့ၤဘျီန့ၣ် လၢအသးပူၤစံးဝဲဒၣ်ဒ်လဲၣ်, ယမ့ၢ်က့ၤန့ၣ် ယကက့ၤတဲယပၢ်ဒ်အံၤ, အပၢ်ဧၢ, ပှၤဒ်ယၤန့ၣ် တဘၣ်ပာ်အီၤလၢနဖိလၢၤတဂ့ၤ. ယမၤကလီၤဝံၤနတၢ်ပီးတၢ်လီခဲလၢာ်, ယမၤဟးဂီၤနမံၤ, ယမၤဟးဂီၤနသူၣ်နသ့ၣ်, ဒီးယမ့ၢ်ဖိခွါတဂၤလၢအဂ့ၢ်တဘၣ်စိာ်လိာ်ကွံာ်ယၤ, ပာ်ယၤဒ်မ့ၢ်တၢ်မနုၤလဲၣ်, နကုၢ်တဂၤ, လၢနကမၢအီၤ, ဒီးယကမၤနတၢ်ယဲနာ်က့လီၤ, ယတကြၢးကိးနၤလၢပၢ်လၢၤဘၣ်. စီၤဝဲဒၣ်ဟဲက့ၤဝဲဒၣ်တၢ်မနုၤလဲၣ်, တၢ်မနုၤမးတအိၣ်လၢၤဘၣ်. မျှော်လင့်ချက်လၢတအိၣ်လၢၤ, တၢ်လၢပတဲ ကသန့ၤသးတအိၣ်နီတဂၤဘၣ်. ဖဲန့ၣ်တဲလဲၣ်, ပၢ်ဧၢ, တဘၣ်ကိးလၢယၤလၢဖိခွါတဂ့ၤ. ဒီးယဟဲက့ၤလၢနအိၣ်ခဲန့ၣ် မ့ၢ်ဒၣ်လၢတၢ်မနုၤလဲၣ်, ယသ့ၣ်ညါလီၤက့ၤယသး လၢယပၢ်အိၣ်န့ၣ် ယမ့ၢ်အိၣ်ဘၣ်လီၤလၢအကြၢးပူၤန့ၣ် ထီဆၣ်ဒ်န့ၣ် ယတအီၣ်ဘၣ်ဘၣ်. ဖဲန့ၣ်အပၢ်ထံၣ်အီၤန့ၣ် အါ ဖိခွါ, နမ့ၢ်ဒ်လဲၣ်ဒ်လဲၣ်, နမၤတၢ်ဒ်လဲၣ်ဒ်လဲၣ်, နမ့ၢ်ယဖိခွါလီၤ. သ့ကွံာ်နသး, မၤကဆှီကွံာ်နသး, ဒီးဒိးထီၣ်ခီၣ်ဖံး, ကၤထီၣ်အီကံ, ဖျိးထီၣ်က့ၤပသံး, ဒီးအပၢ်န့ၣ်မၤန့ၢ်အီၤ, မုၢ်အိၣ်ပှဲၤအိၣ်လၢ ယဖိခွါလၢအသံတဂၤဟဲက့ၤလံ. အဃိန့ၣ် ဟးထီၣ်ဆၢကတီၢ်နၣ်ရံၣ်အံၤ, ပဝဲလၢအိၣ်လၢကစၢ်ခီၣ်ထံးမဲာ်ညါ တၢ်လၢပဟဲဘါယွၤန့ၣ် တဘၣ်ဆိကမိၣ်ထဲလၢပှၤကဟဲစံးဘျုးကစၢ်ယွၤတဂ့ၤ. တနီၤနီၤဟဲဒီးအတၢ်ဝံဃၢ, တနီၤနီၤအိၣ်ဒီးတၢ်ဆူးတၢ်ဆါ, တနီၤနီၤအိၣ်ဒီးတၢ်ကိၢ်တၢ်ဂီၤ, တနီၤနီၤအိၣ်ဒီးတၢ်ကီတၢ်ခဲလီၤ. ဘၣ်ဆၣ်တနံၤဟဲက့ၤစ့ၢ်, ဟဲက့ၤစ့ၢ်ခီဆူပၢ်အိၣ်, အဝဲမၤဝဲသ့, အဝဲမၤဝဲသ့. အဃိန့ၣ် မုၢ်ကၢၢ်ပမ့ၢ်ကနၣ်ဝဲဒၣ်ပှၤပလီၢ်ဆ့ၣ်နီၤပသရၣ်မုၣ်, အဝဲဒၣ်ဖးဝဲဒၣ်လံာ်စီဆှံန့ၣ် ပနၢ်ကွၢ်လီၤတံၢ်လီၤဆဲး, တၢ်လၢစီၤယၤကိာ် ပမ့ၢ်ကွၢ်ဝဲဒၣ် အဝဲဒၣ်အတၢ်အိၣ်မူန့ၣ် အဖိ 12 ဂၤ, ဘၣ်ဆၣ်အဖိခွါနိၣ်ညၣ်လၢမ့ၢ်စီၤယိၤသးန့ၣ်, အဝဲဒၣ်စးထီၣ်ဖဲ 17 နံၣ်န့ၣ် သ့ၣ်ညါဝဲဒၣ်အဖိခွါန့ၣ်သံလံ. အဖိခွါန့ၣ်သံလံ. ဘၣ်ဃးဒီးစီၤယိၤသးန့ၣ် အိၣ်တ့ၢ်ဒၣ်တၢ်သ့ၣ်နီၣ်လီၤ. အဝဲတထံၣ်ဘၣ်ဝဲဘၣ်, တခူၣ်လီၤဘၣ်ဝဲဘၣ်, ထဲဒၣ်အဖိသ့ၣ်တဖၣ် အက့ၤဒီးနဖိခွါ ဆၣ်ဖိကီၢ်ဖိအအၢအီၣ်အံၤ, အဃိန့ၣ် အဝဲတၢ်အိၣ်မူန့ၣ် ဆိကမိၣ်ဝဲတၢ်မနုၤလဲၣ်, ယဖိဒုး ယကထံၣ်ဘၣ်က့ၤဒၣ် 11 ဂၤလီၤ. ဘၣ်ဆၣ်ဖဲ 1 မိၤၡ့ 47, ပမ့ၢ်ကွၢ်ဝဲဒၣ် လံာ်စီဆှံတတီၤအံၤန့ၣ် ပကထံၣ်ဘၣ်ဝဲဒၣ်, ဖဲပထံၣ်ဘၣ်ဒၣ် 1 မိၤၡ့ 45 အဆၢဖိ 28 န့ၣ်တဲ ဖဲစီၤပံယၤမ့ၢ်ဟဲက့ၤဃ့ၢ်ဝဲဒၣ် လၢအပၢ်အိၣ်, ပထံၣ်ဘၣ်ဝဲဒၣ်ဒီးဟဲက့ၤတဲဝဲဒၣ်, တဲဝဲဒၣ်ဒ်လဲၣ်, အပၢ်ဧၢဒီး ပဝဲၢ်ခွါစီၤယိၤသးတသံဘၣ်နၤ. အခဲအံၤကဲထီၣ်ဟီ အဲၤကူပတူးစီၤပၤခံဂၤတဂၤ ဖဲန့ၣ်စီၤယၤကိာ်နၢ်ဟူဝဲတဘျီန့ၣ် တဲဝဲဒၣ် ဟ့ အါလံ အါလံ အထးခိၣ်န့ၣ်သိးလဲၣ်. ပမ့ၢ်ကွၢ်လၢလံာ်စီဆှံ version တနီၤတဲဒၣ် ယတၢ်ထုကဖၣ်လၢပှဲၤလံဒီး အါလံ ကစၢ်ယွၤဧၢ ယဆိကမိၣ်ယဖိခွါ စီၤယိၤသးန့ၣ် ယဆိကမိၣ်ယတထံၣ်ဘၣ်လၢၤဘၣ်. အခဲအံၤကဲထီၣ်ဒၣ်လၢစီၤပၤ ယနၢ်ဟူတၢ်ကစီၣ်တခါ ယပိာ်တလၢတၢ်ဟီလံ. ဒီကျေးဇူးက များလွန်းပြီ ကျွန်တော် ကြားရနဲ့တင် ကျေနပ်တယ်. ပမ့ၢ်တဲလၢပကျိာ်က့န့ၣ် အါလံ ယဖိခွါစီၤယိၤသး မူဒံးနၤဧၢ ယကလဲၤထံၣ်အီၤ တၢ်မူထံၣ်အသးအမဲာ် အလၤတၢ်တခါ နဆိကမိၣ်ကွၢ်ကပျီၤထဲလဲၣ်. ဖဲပမ့ၢ်ကွၢ် 48 န့ၣ် စီၤယိၤသးအသးပှၢ် ဒီး 140 လံကွၢ်, စီၤယိၤသးဒီးစီၤယၤကိာ် အသးပှၢ်လံ. ဖဲန့ၣ်န့ၣ် အနၢ် အအိၣ်တဆူၣ်ဘျီ အဖိခွါစီၤပၤစီၤယိၤသး နၢ်ဟူဝဲဒီးဟဲကိးဝဲဒၣ် အဖိခွါခံဂၤ လၢအမ့ၢ်စီၤမနၤၡ့ ဒီးစီၤအ့ဖြရံၣ် လၢတၢ်မနုၤလဲၣ် အဖု ကဆိၣ်ဂ့ၤအီၤနၤဧၢ, အဝဲဒၣ်ဟဲကိးဝဲဒၣ်အဖိခံဂၤ ဒီးအဖုန့ၣ်ဖဲထံၣ်ဝဲဒၣ်စီၤယိၤသးဟဲ, ဖဲထံၣ်ဝဲဒၣ်အလံၤခံဂၤဘျီ ဂဲၤဆၢထၢၣ်ဒ်သိးပှၤအိၣ်ဆူၣ်အိၣ်ချ့, တဲတခါဒ်ယခးစၢ်ပူၤ, တဘျီဘျီအမိၢ် အဝဲဒၣ်တၢ်ဘၣ်တမုာ်ကဲၣ်ဆိး, မၤသးပမ့ၢ်ကဲအမ့ၢ်ထံၣ်ဝဲန့ၣ် ဟဲယအိၣ်ဆူၣ်, ယအိၣ်ဆူၣ် ဒ်န့ၣ်စ့ၢ်, အသးခုလၢထံၣ်ဘၣ်အဖိ, ဘျီတၢ်ကတိၤလၢတဲဝဲဒၣ်ဒ်လဲၣ်န့ၣ်, ဟဲယဆိကမိၣ်စီၤယိၤသးန့ၣ် ယတထံၣ်ဘၣ်လၢၤဘၣ်, ဘၣ်ဆၣ်က့ယထံၣ်ဘၣ်တုၤလၢတၢ်မနုၤလဲၣ်, ယလံၤနၤဧၢ, ယလံၤ. အဃိလံာ်စီဆှံတဲ ပှၤအတီအလိၤ လဲၤတၢ်လၢတၢ်မ့ၢ်တၢ်တီလီၤ. ဒီးအဖိအလံၤဘၣ်ဆိၣ်ဂ့ၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပကမၤလိသကိးတၢ်ဂ့ၢ်သၢဘီလၢကစၢ်ယွၤမၤသ့, တၢ်ဂ့ၢ်ဖိသၢထံၣ်, ဒီးမ့ၢ်တၢ်တခါလၢ ပဝဲသ့ၣ်တဖၣ်ပကဆိကမိၣ်န့ၣ်လီၤ. ဖဲပကထံၣ်ဘၣ်ဝဲဒၣ် တၢ်လၢယွၤအတၢ်ဆိၣ်ဂ့ၤန့ၣ် ကြၢးဒီးပှၤကိးဂၤဒဲးလီၤ. ဘုရားသခင်ရဲ့ကောင်းချီးက လူတိုင်းနဲ့ ထိုက်တန်တယ်. ကစၢ်ယွၤအတၢ်ဆိၣ်ဂ့ၤန့ၣ် ကြၢးဒီးပှၤခဲလၢာ်န့ၣ်လီၤ. တနံၤညါအံၤ ပဝဲလၢဆ့ၣ်နီၤဖံ ပဝဲသ့ၣ်တဖၣ်ဘၣ်သ့ၣ်သ့ၣ် ပကဆိကမိၣ်လီၤပသး အိ ပဝဲသ့ၣ်တဖၣ် ပသးပှၢ်လံ. ဘၣ်သ့ၣ်သ့ၣ်တနီၤနီၤ ကဆိကမိၣ်လီၤသး ပတၢ်မၤတအိၣ်လၢၤဘၣ်. ဘၣ်သ့ၣ်သ့ၣ်တနီၤနီၤကဆိကမိၣ်လီၤသးတၢ်မနုၤလဲၣ်, ဝဲပဘၣ်ဟဲဒၣ်လၢတၢ်လီၢ်အယံၤလီၤ. တနံၤညါအံၤ ကစၢ်ယွၤအတၢ်ဆိၣ်ဂ့ၤကြၢးဒီးနၤ, ကြၢးဒီးပှၤခဲလၢာ်လီၤ. နညၣ်သူအဃိတဘၣ်ဃး, နညၣ်ဝါအဃိတဘၣ်ဃး. ဘၣ်မနုၤလဲၣ်န့ၣ် ပမ့ၢ်ကွၢ်ဒၣ်ဖဲပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ် ဟဲ ဖဲန့ၣ် ပထံၣ်ဘၣ်လၢစီၤဘံလး ပထံၣ်ဘၣ်ဝဲဒၣ် စီၤဘၤလးမၢအဝဲဒၣ်လဲၤဆိၣ်အၢဝဲဒၣ် ပှၤအံၣ်စရ့လးန့ၣ် ကစၢ်ယွၤတြီဝဲဒၣ် လဲၤဆိၣ်အၢအဝဲသ့ၣ်တဂ့ၤ, အဝဲသ့ၣ်မ့ၢ်ပှၤဘၣ်ဆိၣ်ဂ့ၤလၢယဆိၣ်ဂ့ၤဃာ်အီၤန့ၣ်လီၤ. အဃိတနံၤညါအံၤန့ၣ် ပကကွၢ်ဝဲဒၣ်ဖဲ 48 အဆၢဖိ 5 န့ၣ် ပကထံၣ်ဘၣ်ဝဲဒၣ် ခဲကနံၣ်အံၤ ယထံၣ်နဖိခွါခံဂၤ စီၤအ့ဖြရံၣ်ဒီးစီၤမနၤၡ့လၢအအိၣ်ဖျဲၣ်လၢ ကီၢ်အဲၤကူပတူးအပူၤလၢယတချုးဟဲဒံးဘၣ်ဆူနအိၣ်လၢ ကီၢ်အဲၤကူပတူးန့ၣ် မ့ၢ်ယတၢ်လီၤ. စီၤရူၤဘ့ၣ်ဒီးစီၤၡူမ့ၣ်အူအသိးန့ၣ် ကကဲထီၣ်ယတၢ်လီၤ. ဖဲန့ၣ်စီၤယၤကိာ်တဲဝဲဒၣ်ဒ်လဲၣ်. ဒ်ယအိၣ်ဒီးယဖိခွါလၢအမ့ၢ်ဒၣ်ဖိခွါစီၤရူၤဘ့ၣ် ပကထံၣ်ဘၣ်စီၤၡူမ့ၣ်အူသ့ၣ်တဖၣ်အသိးန့ၣ် ယလံၤခွါစ့ၢ်ကီး မ့ၢ်ယတၢ်လီၤ. အခီပညီပမ့ၢ်ကွၢ်ဖဲ အဝဲကဘၣ်ဆိၣ်ဂ့ၤဒၣ်အဖိ, ဘၣ်ဆၣ်ပထံၣ်တမနုၤလဲၣ်, အဝဲဒၣ်ဆိၣ်ဂ့ၤလၢအလံၤ, ကဘၣ်ဆိၣ်ဂ့ၤဒၣ်အဖိ, ဘၣ်ဆၣ်ပထံၣ်ဘၣ်လၢတဲဒၣ် ယလံၤစ့ၢ်ကီး မ့ၢ်ယတၢ်လီၤ. အဃိန့ၣ်ပထံၣ်ဘၣ်လၢတၢ်မနုၤလဲၣ်, တၢ်လၢယွၤအတၢ်ဆိၣ်ဂ့ၤ မ့ၢ်တၢ်ဆိၣ်ဂ့ၤလၢအကြၢးဒီးပှၤခဲလၢာ်, အဃိတနံၤအံၤပသးဒၣ် ဂံၢ်တၢ်ဆိၣ်ဂ့ၤ, ဂံၢ်တၢ်ဆိၣ်ဂ့ၤ, နဂံၢ်ကွၢ်ကစၢ်ယွၤအတၢ်ဆိၣ်ဂ့ၤတနံၤညါအံၤ, နတဲလီၤနသးလၢ နတဘၣ်ဆိၣ်ဂ့ၤဘူးဧါ. ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ, မ်တဘျီဘျီဒ်ပတၢ်မၤကအါသၢ ဘၣ်ဆၣ်ယသ့ၣ်နီၣ်ယပၢ်အတၢ်ကတိၤ, ဖဲတၢ်မၤဒ်ကတံာ်န့ၣ် တၢ်ဆိၣ်ဂ့ၤဒ်အါလီၤ. တၢ်မၤဒ်ကတံာ် တၢ်ဆိၣ်ဂ့ၤဒ်အါလီၤ. အခဲအံၤကစၢ်ယွၤဆိၣ်ဂ့ၤပှၤလီၤလီၤဆီဆီ တနံၤညါအံၤ ပအိၣ်ဒီးမိၢ်ပၢ်မုၢ်ကရၢသ့ၣ်တဖၣ် အိၣ်ဒီးတၢ်ရ့လိာ်သးဒီးကစၢ်ယွၤ, မုာ် တကးဒံးဘၣ်တဟါညါအံၤ တနွံညါအံၤဒ်မ့ၢ်ဒၣ်သရၣ်သမါဝဲၤကျိၤအမုၢ်နံၤ, အဝဲသ့ၣ်တဟါညါအံၤအိၣ်ဝဲဒၣ်ဒီး တၢ်ထံၣ်လိာ်ဆိ တၢ်ဘါထုကဖၣ် ပှၤလၢကလဲၤခၢၣ်စးသ့ၣ်တဖၣ်, ပသရၣ်သမါကရၢပှၤပၢၤလီၢ်ဆ့ၣ်နီၤတဲသရၣ်, နသးဝံၣ်န့ၢ်ပှၤတၢ်တဘိသ့ဧါသ့, ဘၣ်ဆၣ်ဟ့ၣ်တဲပှၤတၢ်ဆၢကတီၢ် နောက်ကျ, ဒီးအတၢ်ဂ့ၢ်ခိၣ်သီန့ၣ် ခရံာ်ဒီးအတၢ်အိၣ်ဖှိၣ်ဃီ, အဘျီန့ၣ် ဆိကမိၣ်ဘၣ်မၤဒ်လဲၣ်, မနၤကကွဲးတၢ်သးဝံၣ်လၢ 11 နၣ်ရံၣ်, လီၤဆှၢလၢတံၤသကိးသ့ၣ်တဖၣ်အအိၣ်, ဟ့ၣ် ခဲမုၢ်ဆ့ၣ်ပကသးဝံၣ်တၢ်, ပကၠီလၢဒ်လဲၣ်ဆ့လဲၣ်, ကၠီ 11 နၣ်ရံၣ် မုၢ်ကမၤပတၢ်ဝံၤ, အခံမးဘၣ်သ့ၣ်ပမၤအံၤစၢ်ကဆှၢန့ၢ်ပှၤ, စီၤပထံၣ်ဘၣ်လၢတၢ်မနုၤလဲၣ်, ဒီးတၢ်ဆိၣ်ဂ့ၤကဒီးလီၤ. ပတံၤသရၣ် လၢကဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါန့ၣ် အဝဲနၤကၢ်လွဲ, ကဘၣ်ဟ့ၣ်တၢ်ကစီၣ်လၢတနွံညါအံၤန့ၣ် အဝဲဒၣ်သးပ့ၤနီၣ်ဝဲဒၣ်လီၤ. တၢ်မနုၤလဲၣ်, ဖဲပထံၣ်ဘၣ်သး အိၣ်တလိၣ်ဘၣ်, ဘၣ်မနုၤလဲၣ်န့ၣ် တၢ်လၢကစၢ်ယွၤအကလုၢ်ကထါန့ၣ် ပဝဲသ့ၣ်တဖၣ်တၢ်မနုၤလဲၣ်, ပဘၣ်အိၣ်ကတဲာ်ကတီၤဃာ်ပသးထီဘိလီၤ. အဃိန့ၣ် တံၤ ခဲတနွံဆ့မ့ၢ်မၤလၢခဲတနွံတနွံအံၤ ပမၤပှဲၤသ့လီၤ. အဃိဒီးပဝဲသ့ၣ်တဖၣ်ဘၣ်မနုၤလဲၣ်, မ့ၢ်တၢ်တခါလၢ မုာ်ဒိၣ်မးလၢပအိၣ်လၢကစၢ်အမဲာ်ညါဘၣ်မနုၤလဲၣ်, ကစၢ်ယွၤဆိၣ်ဂ့ၤပှၤထဲထဲအံၤ, ဒီးပမ့ၢ်ပှၤသ့ၣ်တဖၣ်လၢ အဂ့ၤအလၢပဝဲကြၢးအဃိဒုတမ့ၢ်ဘၣ်. ခီဖျိလၢကစၢ်ယွၤ အဝဲဒၣ်သးအိၣ်ပှၤ, အဃိပဘၣ်ဆိၣ်ဂ့ၤလီၤ. ယဲယမ့ၢ်ဖးလံာ်ဟေၡ့ အဆၢဖးဒိၣ် 2 တၢ်ပျီၢ်ကတၢၢ်လီၤ. လံာ်စီဆှံကွဲးဒၣ်ဒ်လဲၣ်, မချစ်အပ်သောသူကို အချစ်လို့ခေါ်သောဘုရား, ကစၢ်ယွၤကွဲး ပှၤလၢအတကြၢးဘၣ်တလီၤအဲၣ်ဒ်သိးယၤဘၣ်န့ၣ် ကစၢ်ယွၤကိးအီၤလၢပှၤလီၤအဲၣ်ဖိ. အဃိန့ၣ် တနံၤညါအံၤပဝဲသ့ၣ်တဖၣ်ပအိၣ်လၢကစၢ်ယွၤအမဲာ်ညါ, နအိၣ်ဒ်လဲၣ်ဒ်လဲၣ် နမဲာ်အူနာ်က့, နမဲာ်ပျိနာ်က့, တၢ်ကၢနသး ကစၢ်ယွၤကွၢ်နၤလၢတၢ်မနုၤလဲၣ်, ချစ်အပ်သောသူ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပကြၢးဒီးယွၤအတၢ်ဆိၣ်ဂ့ၤခဲလၢာ်ခဲဆ့လီၤ. အဃိပထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤတဲမနုၤလဲၣ်, ယဖိ မ့ၢ်ယတၢ်အသိးန့ၣ်, ယလံၤ အ့ဖြဲၣ်ဒီး မနၤၡ့ မ့ၢ်စ့ၢ်ကီးယတၢ်. အဃိတနံၤအံၤပဝဲသ့ၣ်တဖၣ် ယတဲပှၤလၢအဘၣ်ဆိၣ်ဂ့ၤ, ယသ့ၣ်နီၣ်ထီၣ်က့ၤယပုၢ်, ယပုၢ်ဒ့ခွါလၢယဖလး, အဝဲဒၣ်ဒ်မ့ၢ်ပှၤခုၣ်ခုၣ်မုာ်မုာ်ဖိလီၤ. တဒ်သိးပဝဲသ့ၣ်တဖၣ်ဒီးအမဲာ်ဖိခုၣ်, အဝဲန့ၣ်ဖဲအဖျိထီၣ်တီၤ 10 ဝံၤဘျီန့ၣ် လဲၤမၤတၢ်လၢ Sedona Hotel, ဒီးအဝဲလဲၤမၤဝဲဒၣ် တၢ်ဖီအီၣ်တ့ၢ်အီၤလီၤ. ထီၣ်ဖီလၢအိၣ်တဘျုးနံၣ်, လဲၤမၤဝဲဒၣ် ချစ်ခုတ်, ဒီးအဝဲအဖီခိၣ်ဒုးအခိၣ်နၢ်အိၣ်, ဒီးအဝဲဘၣ်မၤန့ၢ်ဝဲဒၣ်, တဘျီန့ၣ်အခိၣ်နၢ်န့ၣ်တဲအီၤ, ယတၢ်မၤအိၣ်အဃိန့ၣ် ယကဟံးယခွဲး တနွံအဃိန့ၣ် နဲနဖီတၢ် လၢအတၢ်အိၣ်မူပူၤန့ၣ် တဖီဒံးတၢ်နီတဘျီဘၣ်, မၤဒုးမၤန့ၣ် လဲၤမၤအကံလီၤ. ဘၣ်ဆၣ်ဖဲပှၤလွဲအီၤတၢ်မၤအနံၤန့ၣ် အဝဲဒၣ်ဖီတၢ်, ဒီးပှၤမၢလီၤတၢ်အီၣ်တခါန့ၣ် တဲသးဖီ, သးဖီဒီး ပှၤထးမၢလီၤကဒီး တၢ်အီၣ်တခါအံၤမၤကဒီးအသီတပှဲၤ, ဖဲလီၤသးသးန့ၣ် ကဒံကဒါတစဲး, မ့ၢ်ယအီၣ်တၢ်တခါ ယဖီတၢ်တခါ ပှၤအီၣ်တဘ့ၣ်အီၤဧါ, မ့တမ့ၢ်အဲၣ်ဒိးဃုတၢ်ကမၣ်, တကးဒံးဘၣ်တဲဒၣ် တၢ်အဲၣ်ဒိးထံၣ်ဒီးပှၤဖီတၢ်တဂၤအံၤ, ဖဲလီၤသးတၢ်ခီၣ်န့ၣ်ကနီၣ်, မ့ၢ်ဒီးပဖီစးဒီးတနံၤညါအံၤလီၤဒီး, နီၢ်မ့ၢ်အဲၣ်ဒိးထံၣ်ပှၤမ့ၢ်ကဃုပတၢ်ဒ့ၣ်တၢ်ကမၣ်, ဖဲနီၢ်ကတိၤတၢ်ဒီးသး အအံၤနဖီဧါ, မ့ၢ် ယကွၢ်နၤဂၤလၢပှၤကညီနီၤ, မ့ၢ်ယၤန့ၣ်ပှၤကညီ, နအဲၣ်ဒိးထီၣ်လၢကဘီဖီခိၣ်ဧါ, က့ၤကဘီဖီခိၣ်လိၣ်ပှၤဖီတၢ်, တၢ်တဲအီၤသရၣ်ဧၢ, ပဟဲဖီတၢ်ဖံန့ၣ် ပတၢ်တိာ်န့ၣ်အိၣ်ဒၣ်ပအဲၣ်ဒိးထီၣ်ကဘီဖီခိၣ်လီၤ. တဲယကတဲာ်ဒီးနၤ, ယပုၢ်ဒ့ခွါတဲဒၣ် သးဖီခိၣ်န့ၣ် ပှၤတဲာ်ဒီးပသ့, ပှၤလၢအဲၣ်ဒိးထီၣ်လၢကဘီဖီခိၣ်ဟ့ၣ်ဃာ်ပသုတိာ်အါကံလီၤ. ဘၣ်ဆၣ်ကဘီခိၣ်တဂၤတဲလဲၣ်, ယကတဲာ်ဒီးနၤ တၢ်တဘၣ်ဃးတၢ်နီတမံၤ သးစးဖီတၢ်တသီလီၤ. သးဖီဘၣ်ကသူတခါခံမံၤလီၤ. ဒီးတၢ်မနုၤလဲၣ်, တၢ်ဆိၣ်ဂ့ၤတခါ ကိးထီၣ်သးလၢကဘီဖီခိၣ်ဒီးအခံ, အဝဲမၤဆ့ခိၣ်လၢကဘီဖီခိၣ်လီၤ. အဃိန့ၣ် နသးတဲဒ်လဲၣ်, တတၢ်ဘၣ်, နသးတဲဧါ, နသး complain ဧါ, စီၤမဖံးဘိၡ့ စီၤစီလူးအမျိုးပေါ်မှာသံလၢာ် အဝဲဒၣ်မးလဲၤအိၣ်လၢဝ့ၢ်ဖိဆံးဆံးဖိ, အခီၣ်တဂ့ၤ, ပှၤတဲစီၤဒၤဝံးအပှၤအဲၣ်ဃုနၤ, ဟဲ, အဘျီဒ်လဲၤလံ, တၢ်စူၣ်ဘ့ၣ်ခိၣ်စူၣ်မံမစဲး, ဘၣ်ဆၣ်စီၤဒၤဝံးတဟဲက့ၤကိး, ယအဲၣ်ဒိးမၤဘျုးက့ၤဝဲဒၣ် လၢအမ့ၢ်ဒၣ်စီၤယိၤနၤသၣ်အဖိအလံၤကျါ, စီၤမနၤၡ့အခီၣ်တအိၣ်, စီၤပၤတဲဒၣ်ကအီၣ်ဘၣ်တၢ်ဒ်သိး, စီၤပၤမံသးအီၣ်တၢ်, စီၤပၤဒီးဟဲတုၤလံ အဝဲဟဲတတုၤဒံးဘၣ်, ယကလဲၤယီၤ, ဘၣ်လဲၤယီၤက့ၤ မနာလိုချင်စရာကြီး, အဃိ Graham ကဲဝဲဒၣ်ဖဲ Galaxy Star အခါန့ၣ်, ကွၢ်ဒၣ်, ပှၤတဂၤသးဒၣ်, နထဲလဲၣ်တခါမး မနာလိုချင်စရာကြီး. အဃိန့ၣ် တယဲတၢ်လၢတၢ်ဆိၣ်ဂ့ၤန့ၣ် ကြၢးဒီးပှၤခဲလၢာ်ခဲဆ့လီၤ. နမ့ၢ်လံၤ, နမ့ၢ်ဖိတဘၣ်ဃးဘၣ် တၢ်လၢယွၤအတၢ်ဆိၣ်ဂ့ၤန့ၣ် တနံၤညါအံၤ ကြၢးဒီးပှၤခဲလၢာ်, ဒီးပှၤခဲလၢာ်ကြၢးဝဲဒၣ်ဒီး ယွၤအတၢ်ဆိၣ်ဂ့ၤလီၤ. အဃိတနံၤညါအံၤ နမ့ၢ်ပှၤဘၣ်ဆိၣ်ဂ့ၤကတၢၢ် န့ၣ်သ့ၣ်ညါလီၤနသး. တၢ်ဂ့ၢ်ခံခါတခါ ယွၤမၤဝဲသ့, ဖဲပထံၣ်ဘၣ်တၢ်မနုၤလဲၣ်. ဖဲစီၤယၤကိာ်အသးပှၢ်လံ ဖဲမ့ၢ်န့ၣ် တဲဝဲဒၣ် ဟဲစိာ်ယလံၤခံဂၤ, ဟဲစိာ်ယလံၤခံဂၤဘျီ စီၤယိၤသးန့ၣ်လဲၤ, ဒီးသးဖိပှၢ်ထီၣ်လံ. ဒီးစီၤယိၤသးန့ၣ်လဲၤဟ့ၣ်အီၤကကနန အအံၤန့ၣ် ဖိခွါအဒိၣ်မနၤၡ့, ဖိခွါအဆံးစီၤအ့ဖြ့ၣ်အပၢ်. ဖဲန့ၣ်ပထံၣ်ဘၣ်ဒၣ်ဖဲအဆၢဖိ 14 န့ၣ်, စီၤအံၣ်စရ့လးယူာ်ထီၣ်အစုထွဲ, ဒီးပာ်ဝဲလၢအ့ဖြ့ၣ်အလိၤ, ကဘၣ်ပာ်ဝဲလၢမနၤၡ့အလိၤ, ပာ်လၢအ့ဖြ့ၣ်အလိၤ. မ့မ့ၢ်စီၤမနၤၡ့အစုန့ၣ် ပာ်ဝဲဒၣ်လၢတၢ်မနုၤလဲၣ်, ပထံၣ်ဘၣ်လၢစုစ့ၣ်. အဘျီအဖိခွါတဲ စီၤယိၤသးတဲအပၢ်, ကမၣ် အအံၤပှၤလၢအိးထီၣ်ဒၢလီၤသးသးအဆိကတၢၢ် လၢကြၢးဒီးတၢ်န့ၢ်သါန့ၢ်လံတဂၤ ယသ့ၣ်ညါ. ယဖးတၢ်အံၤဘျီန့ၣ် ယမၤန့ၢ်တၢ်မၤလိတၢ်မနုၤလဲၣ်. ကစၢ်ယွၤန့ၣ် အဝဲမၤပြောင်းပြန်နာ်က့ မၤဝဲသ့. တနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်ယွၤမၤဝဲသ့ ဒ်စီၤယၤကိာ်တဲဒၣ် ယသ့ၣ်ညါ, အအံၤတဂၤအဒိၣ်အတဂၤ ယသ့ၣ်ညါ, ဘၣ်ဆၣ်လံတဂၤနာ်က့ဘၣ်မနုၤလဲၣ်, ဘၣ်ဆိၣ်ဂ့ၤအသိးန့ၣ် လံတဂၤကဘၣ်ဆိၣ်ဂ့ၤဒိၣ်. အဃိန့ၣ် အမ့ၢ်တၢ်တခါလၢကစၢ်ယွၤအတၢ်ဆိၣ်ဂ့ၤန့ၣ် မၤပြောင်းပြန်, မၤခိၣ်ချၢဝဲနာ်က့သ့လီၤ. အဃိတနံၤညါအံၤ ကစၢ်ယွၤမၤဝဲသ့. တၢ်တခါအံၤပမ့ၢ်ကွၢ်, မ့ၢ်တၢ်တခါလၢပမၤလိန့ၢ်တၢ်အါမးလီၤ. တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါ လၢပဝဲဒၣ်အဖံသ့ၣ်တဖၣ် တနံၤညါအံၤကစၢ်ယွၤလၢအမၤတၢ်, အဝဲဒၣ်မၤဝဲသ့, အဂ့ၢ်ဒ်လဲၣ် အဝဲမ့ၢ်သ့တၢ်လၢကစၢ်. အဃိပမ့ၢ်ကွၢ်ဖဲလံာ်စံၣ်ညီၣ်ကွီၢ်ပူၤန့ၣ်, ပှၤအံၣ်စရ့လးဖိသ့ၣ်တဖၣ် လဲၤဒုးတၢ်, ဒီးခီဖျိလၢ စီၤအ့လံ ဝံအ့လံအဖိသ့ၣ်တဖၣ် တပာ်ဒိၣ်ထူပာ်ဒိၣ်ယွၤဖဲန့ၣ်ဆၢကတီၢ်ဖဲန့ၣ်, ပထံၣ်ဘၣ်လၢ 1 ၡမူၤအ့လးအပူၤန့ၣ်ဖဲန့ၣ် ပထံၣ်ဘၣ်ဒၣ်တၢ်မနုၤမၤသးလဲၣ်. 1 ၡမူၤအ့လးအဆၢဖးဒိၣ် 4, 5, 6 ဖဲန့ၣ် ပထံၣ်ဘၣ်တၢ်မနုၤမၤသးလဲၣ်န့ၣ်, တလါစီဆှံလၢမ့ၢ်ယွၤတလါလီၤမၢ်လီၤ. ဖဲန့ၣ်န့ၣ် ပှၤလၢအက့ၤဟံးဝဲဒၣ်, ပှၤပလ့ၡၢ်သးဖိက့ၤဖီၣ်ဝဲဒၣ်, က့ၤစိာ်ဝဲဒၣ်ယွၤတလါစီဆှံ ဒီးက့ၤပာ်ဝဲဒၣ်လၢတၢ်မနုၤလဲၣ်, ဒၤကိၣ်အကစၢ်အလီၢ်န့ၣ်လီၤ. ကစၢ်ဒၤကိၣ် ဒီးဖဲကစၢ်ယွၤအတလါန့ၣ် လဲၤအိၣ်ဝဲဒၣ်လၢဒၤကိၣ်, ပကွၢ်ဖဲ 1 ၡမူၤအ့လးအဆၢဖးဒိၣ် 5 န့ၣ်, ထံၣ်ဝဲဒၣ်ဒၤကိၣ်အကစၢ်န့ၣ် အဝဲဒၣ်လီၤဃံၤအီထီၣ်လၢ်. အဘျီန့ၣ် ပှၤလုၢ်တၢ်အဒိၣ်န့ၣ် ဘၣ်မနုၤလဲၣ် က့ၤဝံၤဆၢထၢၣ်က့ၤဒၤကိၣ် အီ ကမ့ၢ်လီၤမတီၢ်တဆး. ဖဲဘျီန့ၣ် အဝဲဒၣ်တၢ်မနုၤလဲၣ် ထးလီၤဃံၤအီထီၣ်လၢ် အစုဖျုးတၢ်ဖျုးလီၤန့ၣ် စးထီၣ်ဖဲန့ၣ် ပှၤတပာ်ကဲလၢဒၤကိၣ်, ကစၢ်ယွၤတဂၤအစိကမီၤတအိၣ်ထဲသိး အံၣ်စရ့လးအကစၢ်ပူၤ. အဃိတနံၤအံၤန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ကစၢ်ယွၤလၢပဘါအီၤန့ၣ် ဒိၣ်န့ၢ်တၢ်ခဲလၢာ်အကျါန့ၣ် ဒိၣ်န့ၢ်ဒ်တနံၤအံၤတၢ်ကီတၢ်ခဲ လၢအိၣ်ဒီးပှၤလီၤ. ဒိၣ်န့ၢ်ဒ်တၢ်ဆူးတၢ်ဆါလၢတနံၤအံၤကသံၣ်သရၣ်မၤအီၤတသ့န့ၣ်လီၤ. အဃိတနံၤအံၤတဘၣ်ထိၣ်နသးဒီးနတၢ်ကီတၢ်ခဲတဂ့ၤ. ဘၣ်မနုၤအဃိလဲၣ်. တနံၤညါအံၤ ပဝဲလၢအလဲၤအိးလၢ်ဖးထံဒီး ပှၤသံကွၢ်ပှၤ ရှဲၤလၢ် ယိယိလၢ်န့ၣ် ပတဲရှဲၤ လၢ်ဖးထံဒီးနအိၣ်ရှဲၤလံ. ဖိသၣ်ဆ့ဒီးမၤက့အထူ ရှဲၤ, ပှၤစံးမၤဃး, ဘၣ်ဆၣ်တနံၤအံၤဘၣ်ဃးဒီးတၢ်စူၢ်တၢ်နာ်ဒ်ပကလဲၤမၤလီၤ ယိယိဖိလၢပကလဲၤအီၤဒ်ပဂံၢ်ပဘါဒ်သ့ၣ်ညါတသ့ဘၣ်. နကဘၣ်ထိၣ်နတၢ်ကီတၢ်ခဲဒ်စီၤဒၤဝံး အဝဲထိၣ်ဝဲဒၣ် တၢ်လၢဘၣ်ကွၢ်ဆၢၣ်မဲာ်ဝဲအံၤဒီးကစၢ်ယွၤန့ၣ်လီၤ. အဃိပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ဖိခွါ, တၢ်ကီတၢ်ခဲန့ၣ်အိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်သ့ၣ်ညါကစၢ်ယွၤလၢနအိၣ်လၢအမဲာ်ညါအံၤန့ၣ်, အဝဲမၤခိၣ်ချၢဝဲဒၣ်တၢ်သ့လီၤ. အခံ, ပမ့ၢ်ဟးတတီၤဂ့ၤတတီၤဂ့ၤ, ပှၤသးခုလီၤဆီ ပှၤသးပှၢ်သ့ၣ်တဖၣ်, နီၢ်တဲဝဲဒၣ် အံၤ ပစံးဘျုးကစၢ်ယွၤဒိၣ်မး, မၤက့ၤလဲၤလၢဝ့ၢ်တကူၣ် ယကွ့အိၣ်တ့ၢ်လၢအဖံ, အလံၤခွါန့ၣ်တဲဝဲဒၣ်သရၣ်ဧၢ, လဲၤအိၣ်သကိးယဖံမး ယဖံအိၣ် 90 ဘျဲၣ်လံ, နမံချုး, အဝဲတနၢ်ဟူဒၣ် နာ်က့မၤတၢ်နၤကိးမုၢ်ဃီလီၤ, တဲသရၣ်ဘါထုကဖၣ်လၢသးဂီၤကိးမုၢ်ဃီလီၤအဃိန့ၣ်, ယက့ၤစ့စါက့ၤ တၢ်အဖံသန့တခါအံၤ, ဖဲပလဲၤလၢ အပူၤကွံာ်ပလဲၤလၢကီၢ်အမဲရကၤအခါန့ၣ်, ပဘါယွၤ ဘါယွၤပအိၣ်တလါဘျဲၣ်လီၤန့ၣ် ပှၤဟ့ၣ်ပှၤတၢ်မၤဘူၣ်, ထီၣ်တုၤလၢ 5000, 6000, အဘျီနပာ်ဆၣ်အံၤဖီ, အဘျီသရၣ်ဒုးဆၣ်မုၢ်န့ၣ်, ပှၤတဲဒၣ်သရၣ်သု, ခဲကပှၤကဒိသုတမျၢ်, အဃိန့ၣ် တိၢ်န့ၢ်သုသးဆှၢဧါ, သုမ့ၢ်တဆှၢပှ့ၤတၢ်တခါခါမး, ဒီးမ့ၢ်ဒ်အမဲရကၤနစီၣ်တိၢ် 10,000 ဘျဲၣ်မးတန့ၢ်လၢၤန့ၣ်, ဟါ, တၢ်တခါ နတိၢ်အိၣ်နာ်က့ တညီကွၢ်, နတိၢ်တအိၣ်တညီ, အဘျီန့ၣ် ဘၣ်မၤဘျဲ ဖဲန့ၣ်အံၤထံသုးကီၢ်သရၣ် တဲသးကလဲၤပှ့ၤ camera ယဲနကိၢ်ဒဲဂၤတုၤ ခဲအံၤထံပှၤဒုးဒိယၤ camera ယဒိတဘၣ် ယဘၣ်လီၤယဆံး, ယဲယဝါသနာ်ဒီးတပာ်ပာ်, ဘၣ်ဆၣ်ဝဲဒၣ် ပကလဲၤပှ့ၤ camera ဒီးပလဲၤဒၣ်လၢအမဲရကၤ Canon ပှၤဆါ အ့ camera ကျါဂ့ၤမးဂ့ၤလီၤ. အဝဲလဲၤထံၣ်ဝဲဒၣ် 5D Mark IV ဖဲန့ၣ်ခါ 5D Mark IV န့ၣ် အိၣ်လၢအပှ့ၤဒိၣ်ကတၢၢ်လီၤ. ဖဲန့ၣ်ခါအပှ့ၤဒိၣ်ကတၢၢ်ကျါဘၣ်. လၢကီၢ်ပယီၤန့ၣ် ပှၤစိာ်န့ၢ်ဒံးဒီး director လွံၢ်မိၢ်, ဒီး director ခံဂၤလီၤ. တၢ် dollar 6,000 ညါန့ၣ် တဖျၢၣ်န့ၣ်, ဖဲန့ၣ်အဝဲလဲၤစိာ်ဒီး ဘျီကွၢ်ကွၢ်ကွၢ် က့ၤပာ်လီၤ. တၢ်အပှ့ၤဒိၣ်ဝဲကွၢ်, မ့ၢ်ပှ့ၤဒၣ် 6,000 ညါ မ့ၢ်တနဲၣ်န့ၣ် မ့ၢ်ပှ့ၤလၢက့ၤကီၢ်ပယီၤစ့မးပတယၤ. အဘျီယဲယအိၣ်လၢတၢ်ချၢဒီးတမ့ၢ်ဘၣ် ဝဲတကျါလဲၤနုာ်လၢတၢ်ကိတခါယံာ်နၤလဲၣ်. ဘျီယကွၢ် ယထံၣ်သရၣ်တဂၤကွၢ် ပာ်ဒီး camera ပာ်လီၤ, ကွၢ်ဒီးပာ်လီၤလၢန့ၣ်, ယတၢ်ဆိကမိၣ်, ကစၢ်ယွၤအတၢ်ဆိကမိၣ်ဟဲနုာ်လီၤလၢပူၤ, အိ ဟီၣ်ခိၣ်အမင်းသားမင်းသမီး မ့ၢ်အဝဲသ့ၣ်ပှၤမ့ၢ်ဒိးန့ၢ်အီၤ camera လၢအဂ့ၤဂ့ၤထဲအံၤ, ပှၤမ့ၢ်ဒိးန့ၢ်အီၤ အဝဲသ့ၣ်အိၣ်ဒၣ်ဟီၣ်ခိၣ် ပှၤဒိဂ့ၤသ့ၣ်တဖၣ်လီၤ. ပှၤလၢအမ့ၢ်ကစၢ်ယွၤအဒိဂ့ၤဒ်ပှၤစိာ်တၢ်သးခုကစီၣ်, ပှၤလၢအတဲကစၢ်အကလုၢ်ကထါသ့ၣ်တဖၣ် ပမ့ၢ်ဒိးန့ၢ်အဂီၢ်လၢ camera ဂ့ၤဂ့ၤဖိကဂ့ၤထဲလဲၣ်. ဖဲန့ၣ်ကစၢ်ကတိၤတၢ်ဒီးအဒံးဘျီန့ၣ် ယလဲၤဘျီယတဲသုသရၣ်ဒိၣ်, camera တခါအံၤကပှ့ၤ, ပှၤကွၢ်ယၤ, ပှၤမဲာ်ချံ အီၣ်ခိၣ်အီၣ်ခါလၢာ်လီၤ. တဲဒၣ်နဒိ camera ဘၣ်, ယဒိတဘၣ်, နဒိတဘၣ်နၢ်ပှဲၤမး ယသးပှဲၤ. စီၤတၢ်ဝဲမၤန့ၢ်လံန့ၣ် ကစၢ်ကတိၤတၢ်ဒီးပှၤန့ၣ်, ဝံၤဒီး camera တဖျၢၣ်, စးထီၣ်လၢယပှ့ၤ camera တဖျၢၣ်ဝံၤ တၢ်ကီတၢ်ခဲဘၣ်ယၤ ယဟးတဲယဘၣ်ဝံၤ, လဲၤတ state ဒီးဝံၤ တမ့ၢ်ဒိဘၣ်ဝံၤ, ဟဲက့ၤလၢကီၢ်ပယီၤဒီးဝံၤ ယဟဲက့ၤတုၤဘျီန့ၣ် ပဖိပလံၤသ့ၣ်တဖၣ်, သရၣ်ဂၤပှၤဟဲက့ၤလၢ နိုင်ငံခြား ပှၤဟဲက့ၤပှ့ၤကါဖိတၢ်ဖိ ပှၤပှ့ၤဟီၣ်ခိၣ်ဖိတၢ်ဖိ နဲနဲက့ၤပှ့ၤလၢ camera ဖျၢၣ်နမၤမလဲၣ်. တၢ်ကီတၢ်ခဲလံ နပှ့ၤလၢနကစၢ်နစံးဒၣ်ပှၤပာ်ဒံးပာ်ကမၣ်နၤတလိၣ်ဘၣ်. ဖဲန့ၣ်န့ၣ် ယဆိကမိၣ်ယဲနာ်က့အံၤနီၤ ဒီးကစၢ်ယွၤဒ်မ့ၢ် နမၤတၢ်တခါဒ်မ့ၢ်လံ. အဃိန့ၣ် ဘၣ်မၤဒ်လဲၣ်. မၤစၢ်ဟဲက့ၤတုၤလီၤက့ၤတနံၣ်ခံနံၣ်လီၤကွၢ်, COVID ကဲထီၣ်, မတၤမၤပာ်ဖှိၣ်သးတသ့လၢၤ. အဘျီ camera ဖျၢၣ်အတၢ်မၤစးထီၣ်လီၤ. အိ ဖဲန့ၣ်ပှၤသ့ၣ်ညါ အိ တၢ်လၢကစၢ်ယွၤန့ၣ် ပှၤဒ်ယၤ ဒိ camera တဘၣ်ဘၣ်, ဘၣ်ဆၣ်ကစၢ်ယွၤကတဲာ်ကတီၤဆိန့ၢ်ဒၣ်. အဃိန့ၣ်တနံၤညါအံၤန့ၣ် ပထံၣ်ဘၣ်ဒၣ်လၢ ပဘူၣ်သကိးဘါသကိးယွၤက့ၤ, ဒီပုၢ်ဝဲၢ်လၢဟဲတုၤဘူၣ်ဘၣ်ဘါဘၣ်ယွၤအသိးန့ၣ်, ဒီပုၢ်ဝဲၢ်လၢဟဲတတုၤသ့ၣ်တဖၣ် မ့ၢ်အိးထီၣ်ဝဲဒၣ်အခဲန့ၣ် ကထံၣ်ဘၣ်ဝဲဒၣ်တၢ်မနုၤလဲၣ်. ပဘူၣ်သကိးဘါသကိးလၢ line ဖီခိၣ်သ့ ပတၢ်စးထီၣ်လၢ camera ဖိတဖျၢၣ်န့ၣ် လၢပစးထီၣ်သူအီၤလီၤ. အဃိန့ၣ် ပစံးဘျုးယွၤ ကစၢ်ယွၤမၤဝဲသ့, ပှၤလၢအမၤဘၣ်ထံးဝဲ ဟ့ၣ်ဝဲလၢပှၤလၢအမၤတဘၣ်တဂၤ ဒ်ယၤတဂၤ. အဃိတနံၤညါအံၤ ပက့ၤဆိကမိၣ်လီၤက့ၤသး ကစၢ်ယွၤမၤတၢ်ခါခရံာ်တၢ်အိၣ်ဖှိၣ်တဖုန့ၣ် လီၤကမၢကမၣ်, ယဲယမၤတၢ်မနုၤမၤတဘၣ်, တကဲမ့ၢ်တဲယမၤတဘၣ်, ဘၣ်ဆၣ်ပထံၣ်ဘၣ်လၢတၢ်မနုၤလဲၣ်, ပှၤမၤတၢ်သ့သ့ၣ်တဖၣ် ကစၢ်ယွၤဆှၢန့ၢ်ပှၤဘျီ အိ ပှၤတဲအ့ၣ် သုတၢ်အိၣ်ဖှိၣ်တဖုသရၣ်အါနၤလဲၣ် တဲအ့ၣ် ပှၤမၤသကိးတၢ်အိၣ်အါကံလီၤ. ဆိဒီးတၢ်မနုၤလဲၣ်, မ့ၢ်တၢ်သးခုအဃိန့ၣ် ကစၢ်ယွၤန့ၣ် တသးလီဒၣ်ပဖျဲး မ့ၢ်ဖျဲးဒ်ဂ့ၤန့ၣ်, တသးလီဒၣ်ပသ့, အဝဲသးလီဝဲဒၣ် အဝဲမၤတၢ်ကသ့ခီဖျိလၢနၤန့ၣ်လီၤ. အဃိယဲဒ်ယဆိကမိၣ် ကမ့ၢ်လီၤဒ်န့ၣ် ကစၢ်ယွၤသူပဝဲသ့ၣ်တဖၣ်က့ၤ ကမ့ၢ်လီၤလၢအသူပှၤသ့အဃိလီၤ. မ့မ့ၢ်အမၤဘၣ်ဒ်မၤတၢ်မနုၤမၤတဘၣ်ဘၣ်, တၢ်နဆိကမိၣ်ကွၢ်မး, ပဆံးဒံးအခါန့ၣ် တၢ် do you understand ပဂဲၤဆၢထၢၣ်လၢခိၣ်ဖီခိၣ်တဲဂၤ မ့ၢ်ပတၢ်မၤပတလိၣ်နီတစဲး, ဘၣ်ဆၣ် do you understand ဂဲၤဆၢထၢၣ်လၢခိၣ်ဖီခိၣ်အခံ ဟးဘၣ်ကီလီၤ ထံကီၢ်သ့ၣ်တဖၣ် တဘ့ၣ်ဘၣ်တဘ့ၣ် တမ့ၢ်လၢပဃိဘၣ်. အဃိကစၢ်ယွၤကမၤဒ်တၢ်ဒ် မ့ၢ်တနာ်ကွၢ်, ဘၣ်မနုၤလဲၣ်ဆို အဝဲပာ်အစု ဘျီဘျီ ကမၤဒ်တၢ်ဒ် လိၣ်ဒၣ်ပဝဲသ့ၣ်တဖၣ် ပကယီၤမျးကယၤပှဲၤပှဲၤ လၢအဝဲမၤတၢ်ကသ့လီၤ. အဃိန့ၣ် တနံၤညါအံၤကစၢ်ယွၤကမၤဒ်တၢ်အါမး လၢတနံၤညါအံၤအဝဲမၤဝဲသ့. အဃိန့ၣ် တနံၤညါအံၤအိၣ်ဒၣ် ပကထိၣ်ကစှၤလီၤပသးလၢကစၢ်အမဲာ်ညါလီၤ. အဝဲမၤဝဲသ့. အဃိန့ၣ် တနံၤညါအံၤ မ့ၢ်တၢ်ဆှၢဖးဒိၣ်တခါလၢယွၤမၤဝဲဒၣ်သ့. အဃိတနံၤညါအံၤ ပှၤလၢကစၢ်ယွၤမၤတၢ်တသ့လၢအဝဲအဂီၢ်တအိၣ်နီတဂၤဘၣ်န့ၣ်လီၤ. အကတၢၢ်တခါ တၢမိၤၡ့ 48 ဖဲန့ၣ် 19 န့ၣ်တဲလဲၣ်, ဒီးအပာ်ဂ့ၢ်လိာ်ဝဲဒီးစံးဝဲဒၣ်, ယသ့ၣ်ညါ, ယဖိခွါ, ယသ့ၣ်ညါလီၤ. အဝဲဒၣ်ကကဲထီၣ်စ့ၢ်ကီးပှၤတကလုာ်, ဒီးအဝဲဒၣ်ကဒိၣ်ထီၣ်စ့ၢ်ကီးလီၤ. ဘၣ်ဆၣ်ဒီးအပုၢ်ကဒိၣ်ထီၣ်ဒိၣ်န့ၢ်အီၤတက့ၢ်. ဒီးအချံသၣ်ကကဲထီၣ်ပှၤကလုာ်တဖၣ်အလၢပှဲၤလီၤ. တၢ်လၢကစၢ်ယွၤန့ၣ် ပာ်ဝဲဒၣ်တၢ်လီၢ်ခံဆူတၢ်မဲာ်ညါသ့, ဒီးတဲလဲၣ်, ပှၤလၢလီၢ်ခံ ပှၤဟဲလၢလီၢ်ခံ ကဒိၣ်န့ၢ်ဒံး ပှၤလၢဟဲလၢမဲာ်ညါ. အဃိန့ၣ်တၢ်အံၤန့ၣ်ကစၢ်ယွၤဆှၢလီၤ. အဝဲဒၣ်မၤဝဲသ့ ပာ်ဝဲဒ်ဒီးသ့, မၤဝဲဒၣ်ပှၤအိၣ်လၢလီၢ်ခံဒီးပာ်ဝဲဆူမဲာ်ညါနာ်က့ ပာ်ဝဲသ့. အနောက်ကလူကိုလည်း ဘာဖြစ်လဲ, အရှေ့ဆုံးကို သူပို့နိုင်တယ်. အဃိန့ၣ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ကစၢ်ယွၤမၤခဲလၢာ်သ့လီၤ. အဂ့ၢ်ဒ်လဲၣ်, တၢ်သ့တၢ်လၢာ်ကစၢ်ယွၤ. ပမ့ၢ်ကွၢ်ဒၣ်ဖဲယၡါယၤ 59, ယၡါယၤ 59 အဆၢဖိ 1 န့ၣ် ဖဲလံာ်စီဆှံတဲဝဲဒၣ်ဒ်လဲၣ်, ကွၢ်ကွၢ်, တမ့ၢ်ဘၣ်ယွၤအစုဖုၣ်လီၤ, တုၤအအုၣ်က့ၤခီၣ်က့ၤတၢ်တသ့ဘၣ်. သူတတ်နိုင်တယ်, သူကယ်တင်နိုင်တယ်. ဒီးတမ့ၢ်ဘၣ်အနၢ်ဃၢဝဲတုၤအနၢ်ဟူတၢ်တသ့ဘၣ်. ကစၢ်ယွၤနၢ်ဟူ. အဃိန့ၣ် ပကကွၢ်ဝဲဒၣ်လၢလံာ်စီဆှံပူၤ, ဖဲ 1 ၡမူၤအ့လး 16, ဖဲစီၤစီလူးပၢတၢ်တလဲၤဒ်တၢ်ဘၣ်ကစၢ်ယွၤအသးဘၣ်န့ၣ်, တၢ်မၤအသးဒ်လဲၣ် ပထံၣ်ဘၣ်ဝဲဒၣ်. ကစၢ်ယွၤတဲဝဲဒၣ်ဝံၡမူၤအ့လး, လဲၤဆူစီၤယံၤၡဲအအိၣ်, ဒီးလဲၤတဲဒ်လဲၣ်, လဲၤတဲလၢနဖိခွါအကျါန့ၣ် ကကဲထီၣ်ဘၣ်စီၤပၤတဂၤ. စီၤယံၤၡဲ ဒ်အမ့ၢ်ပၢ်တဂၤအသိးန့ၣ်, အဝဲတဲဒၣ်အဖိခွါအဒိၣ်သ့ၣ်တဖၣ်, လၢအမ့ၢ်ဒၣ်စီၤအဘံနဒၤ, ဒီးကွၢ်ဝဲဒၣ် တဲဝဲဒၣ်အဖိခွါစီၤ, ပကထံၣ်ဘၣ်လၢ တဲဝဲဒၣ်စီၤၡမၤ, ကတဲာ်ကတီၤဃာ်သုသး, သုဝဲသ့ၣ်တဖၣ်န့ၣ် အါဆံးလီၤ, နကွၢ်တဂၤနအါအိၣ်, အပလါတၢ်တၢ် အနီၢ်ထီထီ ဒိၣ်တၢ်ဂ့ၤဂ့ၤ စီၤယံၤၡဲ, ပၢ်ယံၤၡဲ, တဲဝဲဒၣ် ကတဲာ်ကတီၤဃာ်သုသး, နွံဂၤန့ၣ် ကတဲာ်ကတီၤဃာ်သး, မ့မ့ၢ်စီၤဒၤဝံးန့ၣ်ဘၣ်မလဲၣ်, အဝဲဒၣ် မၢအကွၢ်သိလီၤ. ဆိဒီးအပၢ်စရီပူၤန့ၣ် စီၤဒၤဝံးတပာ်, ဆိကမိၣ်စီၤဒၤဝံးဒ်ဆံးဆံးဖိလီၤ, ဒ်စ့န့ၣ်သုမပာ်လီၤမူ, တၢ်မ့ၢ်န့ၣ် အဖေစ့န့ၣ်သ့ၣ်မပာ်လၢ ဖယါစ့န့ၣ်မးသ့ၣ်ပာ်လဲၣ်နီၤ, အဃိန့ၣ်သးခု, ယဲအံၤသးခုလီၤ, ဒီးတဘျီပှၤတသရီအစရီ ဟဲက့ၤမၤတၢ်သးခုကစီၣ်ခါ တဲသရၣ်ဒ်သိးသရၣ်အဲၣ်လီၤလၢစၢ်အိၣ်ယူပီပီလီၤ, ယူပီပီနာ်က့ပျီ, ဒီးမၤမလဲၣ်စိၤလိၤလဲၣ်, ပဝဲသ့ၣ်တဖၣ် တၢ်လၢပမၤအီၤသ့, ပကမၤလီၤ အဒိၣ်ဂ့ၤအဆံးဂ့ၤ မၤစ့ၢ်ကီးတၢ်လၢနမၤသ့ မၤအဆၢကတီၢ်ဘၣ်ဘၣ်မလဲၣ်, ကစၢ်ယွၤသူဒၣ်တၢ်အဆံးဆံးဖိသ့ၣ်တဖၣ်အံၤ လၢကမၤလၤကပီၤအီၤလၢအဂီၢ်စ့ၢ်ကီးသ့န့ၣ်လီၤ. အဃိန့ၣ်ပထံၣ်ဘၣ်ဒၣ်မလဲၣ်, စီၤယံၤၡဲ အဝဲဒၣ်တဲဝဲဒၣ်အဖိ, ဖဲဝံၡမူၤအ့လးဟဲတုၤန့ၣ် စီၤဘံနဒၤ အဆၢတဲာ်စမး, ဖဲန့ၣ်ပထံၣ်ဘၣ်လၢ ဝံၡမူၤအ့လးတဲ အံၤ ကဘၣ်မ့ၢ်ဒ်စါ, ပှၤလၢအနံၤစးစိဂၤဒီးစီၤစီလူးန့ၣ် ပှၤဒ်စါ, နကွၢ်အနီၢ်ထီထီ, ဒိၣ်တၢ်ဂ့ၤဂ့ၤ အါကိလီၤတူာ်, ဖဲန့ၣ်ကစၢ်ယွၤတဲဒၣ်စီၤၡမူၤအ့လး, နတတိၢ်နသးဒံး, တၢ်အက့ၢ်အဂီၤဂ့ၤ, ဒီးတၢ်အနီၢ်ထီန့ၣ် ယညိကွံာ်လံန့ၣ် နတသ့ၣ်ညါဒံး, ယဲမ့ၢ်ယကွၢ်ပှၤအသး, ယကွၢ်ပှၤအသးအဃိန့ၣ် အဝဲတဂၤတမ့ၢ်ဒံးဘၣ်. အသီတဂၤ, စီၤၡမး တမ့ၢ်ဒံးဂၤဒီးဘၣ်. ခဲလၢာ်ခဲဆ့လၢာ်လံ နွံဂၤလၢာ်လံ, ဝံဒုးသ့ၣ်ညါကစၢ်ယွၤဒုးတလီအကိး, စီၤပထံၣ်ဘၣ်လၢတၢ်မလဲၣ် လၢခံကတၢၢ်, ဝံနဖိလၢာ်လံဧါ, အိၣ်ဒံးမီတဂၤ, အိၣ်ဖဲလဲၣ်, အိၣ်လၢပှၤကွၢ်သိ, ဟဲ, လဲၤကိး, အဝဲမ့ၢ်တဲက့ၤန့ၣ်ဘၣ်မလဲၣ်, ပဆ့ၣ်နီၤတသ့ဘၣ်. အဃိတနံၤအံၤ ပှၤကညီမ့ၢ်တပာ်လုၢ်ပာ်ပှ့ၤနၤဆိ မ့ၢ်ပာ်နၤလၢလီၢ်ခံကတၢၢ်ဘၣ်ဆၣ်, ပှၤတဂၤန့ၣ် ကစၢ်ယွၤပာ်လုၢ်ပာ်ပှ့ၤနၤ, ဟဲက့ၤ ဟဲက့ၤ, ပှၤလၢအလီၢ်ခံကတၢၢ်, ဟဲက့ၤ, အဟဲက့ၤဘျီစီၤၡမူၤအ့လးန့ၣ်, ဝံၡမူၤအ့လးကစၢ်တဲ အအံၤ ပှၤလၢယဘၣ်ယသးလၢအအံၤ, အဃိလံာ်စီဆှံတဲဒၣ်လဲၣ်, စီၤယိၤသးန့ၣ် မ့ၢ်ပှၤဂီၤဂီၤဖိတဂၤ, ပကွၢ်အီၤဂ့ၤ, မ့ၢ်ပှၤလၢအဃံအလၤ, ဒီးမ့ၢ်တဲလံာ်စီဆှံန့ၣ် အဝဲဒၣ်တဂၤန့ၣ်ဂီၤဝဲ, အခီပညီန့ၣ်တမ့ၢ်ဒ်ပှၤလၢ ဒိၣ်တုာ်ခိၣ်ပှဲၤ, ပကတဲတမ့ၢ်ဒ် ယောက်ျားရင့်မကြီးဒံး, အိၣ်ဒံးဒၣ်ဒိၣ်ထီၣ်သီလီၤ. စီၤပထံၣ်ဘၣ်လၢတၢ်မလဲၣ် အအံၤ ပှၤလၢအဘၣ်ယသးန့ၣ်အီၤလံတဂၤ, စီၤၡမူၤအ့လး ဖှူဝဲဒၣ်စီၤဒၤဝံး, အဒီပုၢ်ဝဲၢ်တကျါဒ်ကွၢ်ကတဲဒၣ်တၢ်မလဲၣ် ငါတို့ကျော်သွားတယ်နော်, ငါတို့ကျော်သွားတယ်နော်, ဆိဘၣ်သ့ၣ်သ့ၣ် ပှၤကတဲအီၤလီၤ, ဘၣ်ဆၣ်တၢ်လၢကစၢ်ယွၤတၢ်ဆိၣ်ဂ့ၤန့ၣ် ပှၤအလီၢ်ခံနာ်က့ ဆှၢက့ၤဝဲလၢမဲာ်ညါသ့. အဃိန့ၣ် တနံၤအံၤပထံၣ်ဘၣ်ဝဲဒၣ် စီၤဒၤဝံးကကဲဘၣ်စီၤပၤအဂီၢ်န့ၣ် ဘၣ်တၢ်ဖှူအီၤလီၤ. ကဲ တနံၤညါအံၤ ပှၤလၢအကဲဘၣ်ခိၣ်နၢ်လၢ လံာ်စီဆှံပူၤသ့ၣ်တဖၣ် ပှၤဖှူအီၤဝံၤမး အဝဲသ့ၣ်ကဲထီၣ်ဘၣ်စီၤပၤ ကဲထီၣ်ဘၣ်တၢ်ခိၣ်တၢ်နၢ်လီၤ. ပဝဲပှၤမတၤဖှူပှၤလဲၣ်. ပကဲထီၣ်တၢ်မနုၤသ့လဲၣ်. စီၤပကွၢ်လံာ်စီဆှံတဆၢဒီးပကမၤကတၢၢ်က့ၤလီၤ. 2 ကရံၣ်သူး အဆၢဖးဒိၣ် 1 အဆၢဖိ 20 ဒီး 21 န့ၣ် ဖဲပကထံၣ်ဘၣ်ဝဲဒၣ် လံာ်စီဆှံတတီၤလၢသိၣ်လိပှၤသ့ၣ်တဖၣ် လၢပအိၣ်လၢကစၢ်အမဲာ်ညါသ့ၣ်တဖၣ်ကွၢ်ဒီးတဲလဲၣ်, ဒီးပှၤလၢအမၤအိၣ်ဆံးအိၣ်ကျၢၤပှၤဒီးသုလၢခရံာ်အပူၤ, ဒီးဖှူပှၤန့ၣ်မ့ၢ်ယွၤ လၢအစဲပနီၣ်ပှၤ, ဒီးဟ့ၣ်လီၤသးတၢ်ဟ့ၣ်ကီးလၢပသးကံၢ်ပူၤလီၤ. တနံၤညါအံၤ စီၤၡမူၤအ့လးအဖှူပှၤတမ့ၢ်ဘၣ် ကစၢ်ယွၤဖှူပှၤ ခီဖျိလၢခရံာ်, တကးဒံးဘၣ် အဝဲစယၤသးဃာ်ပှၤလၢ ပမ့ၢ်ပှၤဘၣ်ဃးဒီးခရံာ်, we belong him, ပဘၣ်ဃးဒီးခရံာ် လၢအမ့ၢ်ဝဲဒၣ် ယွၤဖှူပှၤခီဖျိလၢအီၤအဃိ တနံၤညါအံၤပဝဲသ့ၣ်တဖၣ် ကစၢ်ယွၤဖှူပှၤ တၢ်မနုၤလဲၣ်, ပမ့ၢ်ပှၤဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤမးတမ့ၢ်ဘၣ်ဆိၣ်ဂ့ၤယိယိ, ယိၤဟၣ် 1:16 တဲလဲၣ်, ယွၤဒီကထြၢ တၢ်ဆိၣ်ဂ့ၤလၢတၢ်ဆိၣ်ဂ့ၤအဖီခိၣ်, grace upon grace. အဃိန့ၣ် ဟးဒီးဆၢကတီၢ်နၤအံၤ ယွၤမၤသ့, တနံၤညါအံၤ ယွၤတၢ်ဆိၣ်ဂ့ၤန့ၣ် လၢပှၤခဲလၢာ်အဂီၢ်လီၤ. ဒူၣ်ဆၢတအိၣ်ဘၣ်. နၤ, ယၤ, ကြၢးဒီးတၢ်ဆိၣ်ဂ့ၤခဲလၢာ်လီၤ. ယွၤတၢ်ဆိၣ်ဂ့ၤန့ၣ် မၤခိၣ်ချၢဝဲနာ်က့သ့, အဂ့ၢ်ဒ်လဲၣ် အဝဲမၤဝဲသ့ခဲလၢာ်န့ၣ်လီၤ. ယွၤတၢ်ဆိၣ်ဂ့ၤလၢပဂီၢ်န့ၣ် ပထံၣ်ဘၣ်လၢတၢ်မနုၤလဲၣ်, ပှၤလၢခံန့ၣ် ပာ်က့ၤဝဲလၢမဲာ်ညါသ့အဃိ တနံၤညါအံၤပဝဲသ့ၣ်တဖၣ် ပသးအံၣ်သးဆံးစ့ၤ အလီၢ်တအိၣ်ဘၣ်. ပအိၣ်ဘၣ်လၢထံကီၢ်တဘ့ၣ်အဃိ တလိၣ်ပသးဆံးဘၣ်. တနံၤညါအံၤပအိၣ်ဒီးကစၢ်ယွၤတဂၤ လၢအမၤတၢ်သ့ခဲလၢာ်ခဲဆ့ လၢတၢ်စိတၢ်ကမီၤခဲလၢာ် အိၣ်ဒီးအဝဲဒၣ်န့ၣ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမိၢ်ခွါသ့ၣ်တဖၣ် ဖဲပလဲၤတၢ်ဒီးကစၢ်ယွၤလံန့ၣ် တနံၤညါအံၤ လံာ်စီဆှံအၢၣ်လီၤတၢ်ဒီးပဝဲသ့ၣ်တဖၣ် လၢအဝဲကဒုးဒိၣ်ထီၣ် ကဒုးအါထီၣ် ကဒုးဆူၣ်ထီၣ်ပှၤဒ်လံာ်စီဆှံတဲဝဲဒၣ်ဒ်လဲၣ်. ဖဲ 1 မိၤၡ့ 26 န့ၣ် ဖဲစီၤအံၤစဲးလဲၤတၢ်ဒီးကစၢ်ယွၤလံန့ၣ် လံာ်စီဆှံတဲဝဲဒၣ်ဒ်လဲၣ်. ဒီးယွၤဆိၣ်ဂ့ၤအီၤ ဒီးပှၤတဂၤအံၤဒိၣ်ထီၣ်, ဒီးဒ်ယံာ်ဒ်ဒိၣ်ထီၣ်, တုၤအဒိၣ်ထီၣ်ဒိၣ်မးလီၤ. တၢ်လၢကစၢ်တၢ်ဆိၣ်ဂ့ၤန့ၣ်ဒ်န့ၣ် အဆံးလီၤတအိၣ်နီတခါဘၣ်, ဒ်ယံာ်ဒ်ဒိၣ်ထီၣ်. အဃိတနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤမၤသ့, နမ့ၢ်ပှၤလၢအကြၢးဒီးတၢ်ဆိၣ်ဂ့ၤ, နမ့ၢ်ပှၤတဂၤလၢယွၤကတဲာ်ကတီၤတၢ်ဆိၣ်ဂ့ၤလၢပဝဲခဲလၢာ်အဃိ တနံၤညါအံၤ ပမ့ၢ်ပှၤဘၣ်ဆိၣ်ဂ့ၤလၢကစၢ်ယွၤသ့ၣ်တဖၣ်အံၤ အိၣ်ဒၣ်တခါ, ဒ်သိးပတၢ်ဆိၣ်ဂ့ၤကဘၣ်အါထီၣ်အါထီၣ်လၢပဝဲသ့ၣ်တဖၣ် ကစၢ်ယွၤအိၣ်ဒီးတၢ်အၢၣ်လီၤဖဲ 1 မိၤၡ့ 28 တဲလဲၣ်, မ့ၢ်ဒိကနၣ်ယကလုၢ်, မ့ၢ်လဲၤ, မ့ၢ်တဃၣ်စုစ့ၣ်စုထွဲဘၣ်, ယကဆိၣ်ဂ့ၤနၤလၢဝ့ၢ်ပူၤ, ယကဆိၣ်ဂ့ၤနၤလၢပှၢ်လၢ်ကျါ, ယကဆိၣ်ဂ့ၤနကအိၣ်ကျီၢ်, ယကဆိၣ်ဂ့ၤနဃ့ၢ်ကူအိၣ်, နဖိနလံၤတၢ်အါထီၣ်, ဒီးနကချုးန့ၢ်တၢ်ဆိၣ်ဂ့ၤဒီး တၢ်ဆိၣ်ဂ့ၤကဘၣ်နၤလီၤ. အဃိဟးဒီးဆၢကတီၢ်န့ၣ်မ့ၢ်ဒၣ် ပဒုးသ့ၣ်နီၣ်လီၤသကိးပသးကစၢ်အကလုၢ်ကထါ လၢအမ့ၢ်ဒၣ်ယွၤမၤသ့, တနံၤညါအံၤ ပမၤမံတသ့, ဟဲက့ၤစ့ၢ်ကီးဒ်ဖိသဒါ, ဘၣ်က့ၤလၢအပၢ်အိၣ်, ဘၣ်က့ၤလၢအပၢ်အိၣ်, တၢ်တသ့ဘၣ်လၢနစိကမူၤန့ၣ် အပၢ်ဒုးလၢဒုးပှဲၤအီၤ ဒီးဒုးန့ၢ်သါအီၤတၢ်လၢပှဲၤလီၤန့ၣ် မ့ၢ်ဝဲဒၣ်တနံၤညါအံၤ ပမၤလိကစၢ်ကလုၢ်ကထါလီၤ. မ်ကစၢ်ကလုၢ်ကထါလၢ ဒုးနၢ်ဟူပှၤအံၤန့ၣ် တနံၤညါအံၤ မ်ပဒုးတနၢ်ဟူထဲနၢ်ဟူတဂ့ၤ, ပကမူတဝဲ, ဒီးမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤတုၤဒၣ်လဲာ် ပှၤတဂၤအံၤဒ်ယံာ်ဒ်ဒိၣ်ထီၣ် ဒိၣ်ထီၣ်ဒိၣ်မးလီၤဒီး ယွၤအလၤကပီၤကအိၣ်ဖျါလၢပှဲၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.